ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ. တဂီၤညါအံၤန့ၣ် ယဟံးန့ၢ်ဝဲဒၣ်ယိၤအတၢ်ကစီၣ် လၢ Manager Online အဝဲကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤ တၢ်လၢအကဲထီၣ်ဝဲဒၣ်အသးလၢရခၢၣ်အကီၢ်တကပၤန့ၣ်လီၤ. လၢန့ၣ်တကပၤနာ်က့ ပှၤပယီၤခးလဲၤလူၤက့လီၤ. တၢ်ဒုးတၢ်ယၤကဲထီၣ်ဝဲဒၣ်တဖးယံာ်လံ. စးထီၣ်လၢအသုဝဲသ့ၣ်တဖၣ်စးထီၣ်ဝဲဒၣ်တၢ်ဒုးမဲာ်သၣ်အသီတဘျီန့ၣ် တုၤဝဲဒၣ်လၢဆၢကတီၢ်နၣ်ရံၣ်ခဲခါအံၤန့ၣ် တၢ်ဒုးသ့ၣ်တဖၣ်တဝံၤဒံးဘၣ်. ဒီးပသ့ၣ်ညါဘၣ်လၢပယီၤန့ၣ် ခးသုဝဲသ့ၣ်တဖၣ်လၢကဘီယူၤက့ၤ, အိၣ်လၢကဘီထံ လၢပီၣ်လဲၣ်ပူၤဒီးခးကၠိဃီ, အသုဝဲသ့ၣ်တဖၣ်အိၣ်စ့ၢ်ကီးအဃိသတးဒီးန့ၣ် အဝဲအံၤမ့ၢ်စ့ၢ်ကီးဝဲဒၣ် ကီၢ်စဲၣ်တဘ့ၣ် လၢအတဒိၣ်ဘၣ်, ဘၣ်ဆၣ်သနာ်က့ဒီး မ့ၢ်ကီၢ်စဲၣ်တဘ့ၣ်လၢပှံၤ တြီဆၢပယီၤသုးဒူဒူ အနံၣ်အါလါအါစ့ၢ်ကီးလံန့ၣ်လီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ် လၢ Manager Online န့ၣ် ကွဲးလီၤဝဲဒၣ်တၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ်အံၤ, ชาวพม่าหลายหมื่นอพยพออกจากมะรักอู หลังทหารยิงถล่มเมืองโบราณรัฐยะไข่ တဲဝဲဒၣ်လၢပှၤရခၢၣ်ဖိသ့ၣ်တဖၣ်န့ၣ် ဘၣ်ဟးထီၣ်ကွံာ်ဝဲဒၣ်လၢဝ့ၢ်မရးအူ ဖဲပယီၤသုးသ့ၣ်တဖၣ်န့ၣ် ခးလီၤဝဲဒၣ်ကျိဖးဒိၣ် လၢဝ့ၢ်လီၢ်လံၤတဖျၢၣ်အပူၤ, တၢ်ဂ့ၢ်ဝဲအံၤ ကဲထီၣ်ဝဲဒၣ်အသးလၢရခၢၣ်အကီၢ်န့ၣ်လီၤ. เมืองโบราณ ဝ့ၢ်လီၢ်လံၤ ဝ့ၢ်လၢအခီပညီဘၣ်တၢ်သူၣ်ထီၣ်ဃာ်ဝဲဒၣ်အနံၣ်လၢအကယၤလံ, ဒီးဝ့ၢ်ဝဲအံၤန့ၣ် မ့ၢ်က့ၤဝ့ၢ်တဖျၢၣ် မ့မ့ၢ်ဝ့ၢ်လီၢ်လံၤဘၣ်ဆၣ်နာ်က့ဒီး ဘၣ်တၢ်ကဟုကယာ်က့ၤဝဲ ဒ်သိးဒီးကကဲထီၣ်က့ၤဝဲဒၣ် တၢ်ကွၢ်ကီဒီး လၢဖိလံၤ လၢပှၤလဲၤဟးလိာ်ကွဲသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် ပယီၤကးလီၤဝဲဒၣ်ဒီးကျိဖးဒိၣ်ထံၣ်န့ၣ် ဟးဂူာ်ဟးဂီၤလၢလံဧါတၢ်အံၤ ဝံၤဘျီန့ၣ် တၢ်ကစီၣ်ခိၣ်တီအဖီလာ်န့ၣ် တဲဝဲဒၣ်ဒ်အံၤ, တဲဝဲ ပှၤကမျၢၢ်သ့ၣ်တဖၣ်အဂၤ လၢအကလးညါ ဘၣ်ဟးထီၣ်ကွံာ်ဝဲဒၣ်လၢမရးအူအဝ့ၢ် မ့ၢ်ဝဲဒၣ်ဝ့ၢ်လီၢ်လံၤတဖျၢၣ် လၢအိၣ်ဝဲဒၣ်လၢရခၢၣ်အကီၢ်ပူၤ, ဖဲန့ၣ်အခါန့ၣ်ဒီး တဲဝဲဒၣ်လၢ ရခၢၣ်အပှၤသ့ၣ်တဖၣ် ခးလီၤဝဲဒၣ်အသးဒီးပယီၤသုး, ဒီးပယီၤသုးအတၢ်ခးလီၤကျိဖးဒိၣ်န့ၣ် တဲဝဲဘၣ်သံဝဲဒၣ်ပှၤသၢဂၤ, ဒီးပှၤဖိသၣ် 5 နံၣ်တဂၤ ဘၣ်ဒိဝဲဒၣ်နးတချုး, အဝဲန့ၣ်တၢ်ကဲထီၣ်ဝဲဒၣ်အသးဖဲလါထီၣ် 24 သီ ဖဲ Sunday အပူၤကွံာ်န့ၣ်လီၤ. အဝဲန့ၣ် ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်ပှၤလၢအအိၣ်အဆိး ဒီးပှၤလၢအနုာ်လီၤမၤစၢၤဝဲဒၣ်တၢ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ်, အဝဲအံၤမ့ၢ်ကဒီးဝဲဒၣ်တဘျီ လၢပယီၤသုးအတၢ်ဟူးတၢ်ဂဲၤလၢအသုဝဲသ့ၣ်တဖၣ်ခးလီၤကျိဖးဒိၣ် လၢတအိၣ်ဒီးအတၢ်ပနီၣ်အလီၢ်လီၤတံၢ်လီၤဆဲးဘၣ်, ကွၢ်ဖဲခိၣ်ကတိၤနါကနၢလီၤ. တၢ်ဝဲန့ၣ်မၤဝဲဒၣ်ကဲထီၣ်က့ၤဝဲဒၣ် တၢ်သကဲးပဝးလံ, နဘှီတန့ၢ်နဃၣ်တလိၤလၢၤဘၣ် ပှၤသ့ၣ်တဖၣ်န့ၣ်. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်ဝ့ၢ်လီၢ်လံၤ 700 တဖျၢၣ်အံၤန့ၣ် အနံၣ် 700 တဖျၢၣ်အံၤန့ၣ် ပယီၤသုးခးလီၤဝဲဒၣ်ထံၣ်န့ၣ် တပတုာ်တအိၣ်ဆိးတအိၣ်ဘှံးအိၣ်သါနီတဘျီဘၣ်. ယိၤသုးတၢ်ကတိၤဒ်အံၤ တဲဝဲဒၣ် ถูกทหารของรัฐระดมยิงโจมตีอย่างไม่ลดละ ပယီၤသုးခးလီၤဝဲဒၣ်ထံၣ်န့ၣ် တအိၣ်ပတုာ်နီတထံၣ်ဘၣ်တဲဝဲ, စးထီၣ်မးလၢတဲဝဲဒၣ် ရခၢၣ်အသုးနုာ်လီၤ ခးဝဲဒၣ်အသုဝဲသ့ၣ်တဖၣ်နီၤ ဖဲ Sunday မုၢ်ဂီၤခီတဲဝဲဒၣ်ဒ်န့ၣ်, ဖဲ Sunday မုၢ်ဂီၤခီန့ၣ်ဒီး ပယီၤသုးလဲၤခး အဝံသးစူၤ ရခၢၣ်သုးလဲၤခးနီၤ လၢကနီၣ်စံၣ်ကွံာ်ဝဲဒၣ် ပယီၤသုးအတၢ်လီၢ်တတီၤ လၢအအိၣ်ဝဲဒၣ်လၢ မရးအူအဝ့ၢ်တဲဝဲဒၣ်ဒ်န့ၣ်, အဝဲန့ၣ်ဒီး တၢ်ကစီၣ်အခီၣ်ထံးခီၣ်ဘိန့ၣ်ဒီး အံၣ်ရဝတံၤ ပာ်ဖျါထီၣ်စ့ၢ်ကီးဝဲဒၣ်ဖဲမဟါတနံၤနီၤ ဖဲလါထီၣ် 25 သီန့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် ဝံၤဘျီန့ၣ် လၢတၢ်ကစီၣ်အပူၤန့ၣ်ဒီး အဝဲ ပှၤလၢအနုာ်လီၤမၤစၢၤတၢ် ဖဲဝ့ၢ်မရးအူတဂၤနီၤ အဝဲတဲဝဲဒၣ်ဖိသၣ်ပိာ်မုၣ် 5 နံၣ်တဂၤ အစုဘၣ်တိာ်ကွံာ်ဝဲဒၣ်တကပၤနီၤ မ့မ့ၢ်လၢအမိၢ်အပၢ်ဃီန့ၣ် တဲဝဲဒၣ်အတၢ်ဝံအၢ ဖဲအဝဲဒိးဝဲဒၣ်စဲးကၢ လၢကစံၣ်ဝဲဒၣ်ဆူတၢ်ပူၤဖျဲးအလီၢ်န့ၣ် တဲဝဲလၢပယီၤသုးအကျိဖးဒိၣ်ဟဲလီၤတဲာ်ဝဲဒၣ် ဘၣ်ဝဲဒၣ်တၢ်ဒီမါဝၤ တၢ်ဖိသၣ်မုၣ် 5 နံၣ်တဂၤအံၤန့ၣ် အမိၢ်အပၢ်တဲဝဲ အမိၢ်အပၢ်န့ၣ် သံသဒၣ်ကွံာ်ဝဲအီၤတပျၢ်ဃီန့ၣ်လီၤ. အဝဲမ့ၢ်တၢ်လၢလီၤသူၣ်ဘၣ်ဒိလီၤသးဘၣ်ဒိနီၢ်မး မိၢ်ပၢ်သံ အဖိမုၣ်ဃီ ဘၣ်ကဲထီၣ်က့ၤဝဲဒၣ်ပှၤစုအိၣ်တ့ၢ်က့ၤထဲတခီလီၤ. အဝဲမ့ၢ်တၢ်လၢအလီၤသူၣ်ဘၣ်ဒိလီၤသးဘၣ်ဒိဒိၣ်မး, အဝဲအံၤမ့ၢ်ဝဲဒၣ် ဒုၣ်ဒါ ပယီၤအတၢ်ဖံးတၢ်မၤ ဒီးကလုာ်ဒူၣ်သ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်ကျိဖးဒိၣ်န့ၣ် လီၤတဲာ်ဝဲဒၣ် ဒီးလၢပှၤအိၣ်တၢ်ဆိးတၢ်အလီၢ် ဒီးလၢမရးအူအဝ့ၢ်န့ၣ် ခဲလၢာ်န့ၣ် ဃုတီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ် တဲဝဲဒၣ်ကျိဖးဒိၣ်လီၤတဲာ်အလီၢ်န့ၣ်ဒီး တမ့ၢ်ထဲပှၤတၢ်အိၣ်တၢ်ဆိးအလီၢ်ဘၣ် ပၣ်ဃုာ်စ့ၢ်ကီးဒီးပှၤဃ့အိၣ်ကဒုအလီၢ် ဒီးခီပညီတၢ်ဒုးတၢ်ယၤကဲထီၣ်န့ၣ်ဒီး ပှၤလဲၤစံၣ်အိၣ်ခူသူၣ် ပှၤလဲၤတၢ်ပာ်ဖှိၣ်သးအလီၢ် ကျိဖးဒိၣ်လဲၤလီၤတဲာ်ဒံး ဝံၤဘျီန့ၣ် ကဲဝဲဒၣ် museum တၢ်ကွၢ်ကီဒီးအလီၢ် သနာ်က့တဲဝဲ ကျိဖးဒိၣ်လဲၤလီၤတဲာ်ကဒီးဝဲဒၣ်ဖဲန့ၣ်စ့ၢ်ကီး ဖဲန့ၣ်အခါန့ၣ် တဲဝဲဒၣ် ဝံသးစူၤဖဲ museum န့ၣ် ဘၣ်တၢ်ပာ်ဃာ်ဝဲဒၣ်တၢ်လီၢ်လံာ်ဖီဃာ် လံာ်လၢပျၢၤအတၢ်မၤနီၣ်မၤဃါ လံာ်က့ လၢခိၣ်သ့ၣ်တဖၣ်န့ၣ် ဘၣ်ဝဲဒၣ်ဒီးမ့ၣ်ပိၢ်သ့ၣ်တဖၣ်န့ၣ် တဲဝဲဒၣ်ဟးဂူာ်ဟးဂီၤကွံာ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်တၢ်လီၢ်လံာ်ဖီဃာ်လၢပကတဲတ့ၢ်မး အလုၢ်ဒိၣ်ပှ့ၤဒိၣ်ဒိၣ်မး တၢ်သ့ၣ်တဖၣ်န့ၣ်မ့ၢ်ဟးဂီၤဘျီန့ၣ် ဟးဃုက့ၤလၢအဂၤတဘၣ်တဘၣ် နကွဲးတူာ်ထီၣ်က့ၤနာ်က့ တမ့ၢ်တၢ်အစံးဘၣ် အဃိသတးဒီးကဲက့ၤဝဲဒၣ်တၢ်တူာ်လီၤ. အဝဲအံၤမ့ၢ်တၢ်လၢ အကဲထီၣ်ဝဲဒၣ်အသးလၢပယီၤသုးအတၢ်ခးလီၤဝဲဒၣ်န့ၣ်လီၤ. ပှၤလၢအလဲၤမၤစၢၤတၢ်တဂၤ အဝဲပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်ဘၣ်ဃးဒီး museum တၢ်လဲၤကွၢ်ကီအလီၢ် အတၢ်ဟးဂူာ်ဟးဂီၤန့ၣ် တဲဝဲဒၣ်လၢပကမၤနီၣ်မၤဃါအီၤလီၤတံၢ်လီၤဆဲးန့ၣ် တအိၣ်ဒံးဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်ဖဲ museum အလီၢ်န့ၣ် ပယီၤသုးခးလီၤကျိဖးဒိၣ်ထံၣ်န့ၣ် ကံကဲလီၤတဲဝဲ. အဃိသတးဒီးဝံၤဘျီန့ၣ် တဲဝဲဘၣ်တဘၣ်န့ၣ် ပှၤလဲၤနုာ်လီၤကွၢ်ဝဲဒၣ်တဘူၣ်ဘၣ်န့ၣ် ဘၣ်ယိၣ်ဝဲဒၣ်လၢကျိဖးဒိၣ်လၢအတပိၢ်ထီၣ်ဘၣ်သ့ၣ်တဖၣ်န့ၣ် ကအိၣ်ဘၣ်ဖုးဖဲန့ၣ်ဒံး. အဃိသတးဒီးန့ၣ် တဲဝဲဒၣ်လၢ ပှၤလဲၤနုာ်လီၤမၤကွၢ်ဝဲဒၣ်တဘူၣ်ဒံးဘၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ကဒီးဝဲဒၣ် တၢ်ကွဲးတခါကဒီး တၢ်ကစီၣ်တခါကဒီး ဝံၤဘျီန့ၣ် ပှၤလၢအမၤစၢၤတၢ်သ့ၣ်တဖၣ်န့ၣ် အဝဲပာ်ဖျါထီၣ်ကဒီးဝဲဒၣ်ဒ်အံၤ, ပယီၤသုးလၢအဟူးဂဲၤ လၢတၢ်ဒုးယၤအဘျီဝဲအံၤန့ၣ် မ့ၢ်ဝဲဒၣ်ပယီၤ သုးရ့ၣ် 5 လွံၢ်ဝး 377 ဒီး 378 ပယီၤသုးရ့ၣ်သၢရ့ၣ် လၢအဟူးဂဲၤဝဲဒၣ် လၢတၢ်လီၢ်ဖဲန့ၣ်န့ၣ် ဝံၤဘျီန့ၣ်ဒီးတဲဝဲဒၣ်ဒ်အံၤ ระดมยิงอย่างไม่เลือก တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် ခးလီၤဝဲဒၣ်တၢ် လၢတအိၣ်ဒီးအတၢ်ပနီၣ်လီၤတံၢ်လီၤဆဲးဘၣ် ဖဲခိၣ်ကတိၤနါကနၢလီၤ တအိၣ်ခးလီၤဒီးခးလီၤလီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ် သီခါ အကဲဝဲဒၣ် သီခါအခိၣ် လၢဖၠၣ်တဖျၢၣ်အပူၤ အဝဲဒၣ်ပာ်ဖျါထီၣ်ဝဲတဲဝဲခါခါအံၤန့ၣ် ပှၤသဝီဖိကအိၣ်ဝဲဒၣ်အဂၤ 1200 အသုဝဲသ့ၣ်တဖၣ်န့ၣ် ဟးထီၣ်ဝဲဒၣ်လၢမရးအူအဝ့ၢ် ဖဲတၢ်ဒုးကဲထီၣ်တနံၤန့ၣ် တဲဝဲဒၣ်ဒ်န့ၣ်. ဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ်လၢပယီၤသုးန့ၣ်ဒီး ခးဝဲဒၣ်ကျိဖးဒိၣ်န့ၣ် လဲၤလီၤတဲာ်ဝဲဒၣ်လၢ ပှၤအိၣ်ကဒုအလီၢ် ဒီးအဝဲဒၣ်ပှၤဒၢးပှၤလီၢ်လၢအိၣ်ဘူးလိာ်သးဒီးပှၤအိၣ်ကဒုအလီၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲန့ၣ်သီခါဖးဒိၣ်တဂၤအတၢ်ပာ်ဖျါ ဝံၤဘျီန့ၣ် အဝဲပာ်ဖျါထီၣ်ကဒီးဝဲဒၣ်ဒ်အံၤ တဲဝဲဒၣ် ကျိချံလဲၤလီၤတဲာ်ဝဲဒၣ်လၢပှၤအိၣ်ကဒုအလီၢ်န့ၣ် ကဲထီၣ်ဝဲဒၣ်အသးဖဲမုၢ်ဃ့လီၤ ဖဲ Sunday တဲဝဲဒၣ် မုၢ်ဃ့လီၤဟါခီလီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ် တဲဝဲ ကျိဖးဒိၣ်အတၢ်လီၤတဲာ်န့ၣ်ဒီး ဒုးဘၣ်ဒိဘၣ်ထံးဝဲဒၣ် ပှၤသဝီဖိသ့ၣ်တဖၣ် အဝံသးစူၤတဲဝဲဒၣ် ทำให้ชายคนหนึ่งได้รับบาดเจ็บ ပှၤသဝီဖိတဂၤ ဘၣ်ဒိဝဲဒၣ်လၢပယီၤသုးအတၢ်ခးလီၤကျိဖးဒိၣ်အဘျီဝဲအံၤ. ဝံၤဘျီန့ၣ် သီခါဖးဒိၣ်စံးကဒီးဝဲဒၣ်လၢပဘၣ်သုးကဒါက့ၤဝဲပှၤ 1200 အံၤ အလီၢ်အကျဲ ဟးထီၣ်ကွံာ်ဝဲဒၣ် လၢတၢ်အိၣ်ကဒုအလီၢ် လၢဒုက္ခသည်အလီၢ် တဲဝဲဒၣ်ဒ်န့ၣ်. ဘၣ်ဆၣ်သနာ်က့ဒီး တဲဝဲဒၣ်ကအိၣ်တ့ၢ်ဒံးဝဲအဂၤ 100 လၢအိၣ်ဒံးဖဲ ပှၤအိၣ်ကဒုအလီၢ်ဖဲန့ၣ်န့ၣ်လီၤ. အဝဲန့ၣ် သီခါဖးဒိၣ်အတၢ်ပာ်ဖျါထီၣ်ကဒီးဝဲဒၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢဝ့ၢ်တဖျၢၣ်အပူၤအံၤန့ၣ် တၢ်ဘှ့ၣ်တၢ်ဘှီၣ်မးလီၤ. စးထီၣ်လၢအဝဲဒၣ် Sunday ဝံၤဘျီ Monday ဖဲမဟါတနံၤန့ၣ် တဲဝဲဒၣ်လၢ ဝ့ၢ်တဖျၢၣ်န့ၣ် တၢ်ဘှ့ၣ်တၢ်ဘှီၣ်တၢ်တသီၣ်တၢ်တသဲဘၣ် တၢ်မ့ၢ်သီၣ်မ့ၢ်သဲန့ၣ် သီၣ်ဒၣ်တၢ်ထဲပယီၤသုးအကျိဖးဒိၣ်လီၤတဲာ်န့ၣ်လီၤ. မ့မ့ၢ်လၢပှၤသဝီဖိ ပှၤထိးပှၤဆီ ပှၤသဝီဖိတဲတကံၢ်တဲတကိး တၢ်သီၣ်တၢ်သဲန့ၣ်ဒုးတယုၢ်တအိၣ်လၢၤဘၣ်တဲဝဲ ပှၤဟးထီၣ်ကွံာ်ဝဲဒၣ်လၢာ်လၢာ်ဆ့ဆ့လံန့ၣ်လီၤ. အဝဲန့ၣ်ပှၤမၤစၢၤတၢ်တဂၤ အတၢ်ပာ်ဖျါန့ၣ်လီၤ. ဒီးအဝဲစံးကဒီးဝဲဒၣ်ဒ်အံၤ တဲဝဲဒၣ်လၢ ပှၤသဝီဖိခံပူၣ်လၢသၢပူၣ်အကျါ ခီပညီမ့ၢ်အိၣ်အဂၤ 30 န့ၣ် အဂၤ 20 န့ၣ် တဲဝဲဒၣ်ဟးထီၣ်ကွံာ်ဝဲဒၣ် လၢအနီၢ်ကစၢ်အဒၢးခဲလၢာ်လံ အိၣ်တ့ၢ်က့ၤတနီၤန့ၣ် မ့ၢ်ပှၤလၢအဝဲကွၢ်ထွဲကဒါက့ၤ တၢ်အိၣ်တၢ်ဆိးအလီၢ် ဒီးအတၢ်ဖိတၢ်လံၤတနီၤ ယဆိကမိၣ်ဒ်န့ၣ် တၢ်ထူးတၢ်တီၤ လၢအအိၣ်တ့ၢ်ဒံးသ့ၣ်တဖၣ်န့ၣ် သုဝဲ အိၣ်တ့ၢ်က့ၤဝဲဒၣ်တနီၤဒံး ဒ်သိးဒီးကကွၢ်ထွဲက့ၤဝဲဒၣ် အတၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တဲကဒီးဝဲဒၣ်ဒ်အံၤ တဲဝဲဒၣ်လၢဆၢကတီၢ်နၣ်ရံၣ်ခဲခါအံၤန့ၣ်ဒုး လၢဝ့ၢ်မရးအူ တၢ်လၢလိၣ်ဘၣ်အဒိၣ်ကတၢၢ်န့ၣ် မ့ၢ်စ့ၢ်ကီးဝဲဒၣ်သိချါ ဒ်သိးဒီးပှၤကသူဝဲဒၣ် လၢတၢ်နိထီၣ်စဲးမ့ၢ်ဂ့ၤ နီၢ်စဲးကၢ နီၢ်ကါသ့ၣ်တဖၣ်မ့ၢ်ဂ့ၤစ့ၢ်ကီး ဒီးသူစ့ၢ်ကီးဝဲဒၣ်လၢ ကဃ့အိၣ်ကဒုအသး ခီပညီကဖၢနုာ်ဝဲဒၣ်လၢစဲးကၢအပူၤ ကဖၢနုာ်ဝဲဒၣ်လၢကါအပူၤ ဒ်သိးဒီး ကစံၣ်ဝဲဒၣ်ကသုးကွံာ်ဝဲဒၣ်အလီၢ်ကျဲဆူတၢ်ဘၣ်ယိၣ်တအိၣ်ဘၣ်အလီၢ်န့ၣ်လီၤ. အဃိန့ၣ် တဲဝဲဒၣ်မ့မ့ၢ်သိန့ၣ်ဒုး နဃုအီၤကီဒိၣ်မးလံ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢပှၤဆါတၢ်ဆဲးသ့ၣ်တဖၣ်န့ၣ် ခဲခါအံၤန့ၣ် ပံးဂၤလၢာ်ကၠီလံ တၢ်ဖိတၢ်လံၤသ့ၣ်တဖၣ် နဟးဃုဘၣ်ကီဒိၣ်မး တၢ်အီၣ်တၢ်အီလၢအိၣ်လီၤတဲာ်က့ၤန့ၣ် အိၣ်ဒၣ်တၢ်တဆံးတက့ၢ်လီၤ. ဝံၤဘျီန့ၣ် တဲဝဲဒၣ်ဒ်အံၤ, ပကဘၣ်လဲၤကဒါက့ၤဆူ သဝီအဂုၤအဂၤ လၢပကဘၣ်လဲၤကျဲ 2 နၣ်ရံၣ်ကျဲမး, ဒ်သိးဒီးပကလဲၤဃုပှ့ၤဝဲဒၣ် တၢ်အီၣ်တၢ်အီအဂီၢ်န့ၣ်လီၤ. အဝဲန့ၣ်ပှၤလၢအဟူးဂဲၤလၢအမၤစၢၤတၢ်ဖဲန့ၣ်တဂၤ ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးတၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ကဒီးဝဲဒၣ် တၢ်ဟူးတၢ်ဂဲၤလၢ ရခၢၣ်ကီၢ်တကပၤ အသုဝဲသ့ၣ်တဖၣ်သနာ်က့ ဒုးလဲၤလိာ်မၤလဲၤလိာ်စ့ၢ်ကီးလီၤ. အဃိသတးပယီၤသနာ်က့ ဒ်သိးဒီးယဆိကမိၣ်သး အဝဲထံၣ်ဆံးကရံၣ်နံၤအသိးန့ၣ် အဝဲထံၣ်ဆံးစ့ၢ်ကီးဝဲဒၣ်ရခၢၣ်လီၤ. ဒွးဝဲဒၣ်မ့ၢ်ကလုာ်ဒူၣ်တဆံးတက့ၢ်လီၤ. အဃိသတးန့ၣ် ဘၣ်မၤမ့ၢ်နၢၤ ဘၣ်ယါမ့ၢ်နၢၤလီၤ. တမံၤဂ့ၤတလၢ်ဂ့ၤ အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤလၢ အဝဲဒၣ် လၢန့ၣ်တကပၤ လၢရခၢၣ်အကီၢ်ပူၤန့ၣ်လီၤ. အဝဲအံၤမ့ၢ်ဝဲဒၣ် တဂီၤညါအံၤအတၢ်ကစီၣ် လၢဟဲဖးပၠးဒုးသ့ၣ်ညါ တံၤသကိးသ့ၣ်တဖၣ်န့ၣ်လီၤ. အပူၤကွံာ်တသီခံသီပှၤ တဲညီလိၤလိၤတချုးညီဘၣ်ဃးနၤ, ယဘှီဒီးယထံလၢ ယဒၢးပူၤတခါန့ၣ် မဟါတနံၤန့ၣ် တၢ်ခံးမးန့ၣ်တဝံၤဒံးဘၣ်, ပြဿနာထီၣ်ဝဲဒၣ်တခါတမံၤ တခါတမျိုး တခါတမံၤ တခါတမျိုး, တိခိၣ်န့ၣ် ထံပာ်အပူၤန့ၣ် ထံန့ၣ် ယတဝံၤလၢကမျၢၢ်ပူၤမးနီၤ, ဟဲထီၣ်လၢကမျၢၢ်ပူၤလီၤ ကဟဲလၢဒၢးပူၤအဂီၢ်န့ၣ် အကိးပူၤန့ၣ် အိၣ်ထဲကပံာ်လဲၤလဲၤနီၤ, တၢ်ပလၢ်ဝဲ ယဆိကမိၣ်ဒၣ်ထံတခါဟဲကဘှၢကဘှၢ တပျ့ၤတပျ့ၤတပျ့ၤ ဒီပုၢ်ဝဲၢ်ခံဂၤန့ၣ် လီၤဟိထီၣ်တတီၤဝံၤတတီၤ တတီၤဝံၤတတီၤ တကတၢၢ်ဒံးဘၣ် အိၣ်က့ၤဒၣ်လၢအဝဲဒၣ်ကီး အဝဲပှၤပံးဂၤထံအလီၢ်တခါဒံး ဘၣ်လဲၤဃုပှ့ၤကဒီးလၢအသီ မဟါန့ၣ် လဲၤပှ့ၤတၢ်လၢမဲၢ်ဆီခံပျၢ်ညါ တဝံၤဒံးဘၣ် တဲနၤ တိပြဿနာတခါဝံၤတခါ တခါဝံၤတခါ ဒီးလီၢ်ကဝီၤဖဲအံၤဒီး ပှၤဆါကဒီးပံးစံတအိၣ်ယဲၢ်ဘၣ် တၢ်ဘၣ်ဒိနီၤ ဟူးထီၣ်ဟူးထီၣ်ဘၣ်လဲၤလၢမဲၢ်ဆီ တၢ်ဖးယံၤတၢ်ဖးထီ မၤတဘၣ်ဘၣ် အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.